ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Thainat Online တခါ, တၢ်ကစီၣ်တခါန့ၣ်ဒုးကွဲးဝဲဒၣ်တထီဘၣ်, တၢ်ကစီၣ်န့ၣ်ဒီး အကဲတၢ်ကစီၣ်ပိာ်ထွဲ ဖဲမနၤယတဲဂုာ်တံၤဖိသကိးဖိသ့ၣ်တဖၣ်တဘျီလံ လၢအဝဲဒၣ် Iran အတၢ်ကစီၣ်ဒီးတၢ်ကစီၣ်တန့တနီၤနီၤ ပှၤလၢအကွၢ်အံၣ်စရ့လးတမုာ်ဘၣ်သ့ၣ်တဖၣ်န့ၣ်ဒီး ရၤလီၤဝဲဒၣ်တဲဝဲဘၣ်တဘၣ်လၢ Benjamin Netanyahu န့ၣ် အတၢ်ကသံလံ တဲဝဲဒၣ်ဒ်န့ၣ်, ဘၣ်မနုၤအဃိသတးလဲၣ်န့ၣ် ထံၣ်ဘၣ်ဝဲဒၣ်လၢ video ဖဲ Benjamin တဲလီၤတၢ်အခါန့ၣ်ဒီး ဖျါဝ့ၢ်ဖျါဝီၤလီၤဂာ်မးလၢအစုနၢန့ၣ် ဖျါဝဲဒၣ်ဃုဘိဒ်သိးဒီးယပျးဂုာ် အဝဲဒၣ်တံၤသကိးဖဲမဟါတနံၤလံ. အဃိန့ၣ်ဒီး အတၢ်ဟဲပာ်ဖျါထီၣ်သးတဘျီညါအံၤန့ၣ်ဒီး ပကတဲတ့ၢ်မးလၢ confirm ဝဲဒၣ်န့ၣ် သးနီၢ်ကစၢ်ဒၣ်ဝဲသးတသံဘၣ်, သးမူဒ်န့ၣ်လီၤ. တၢ်ကစီၣ်န့ၣ် Thainat Online ကွဲးလီၤဝဲဒၣ်အခိၣ်တီ တဲဝဲဒၣ် Netanyahu แพร่คลิป สยบข่าวลือเสียชีวิต โชว์มือยืนยันไม่ได้มีหกนิ้ว အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢ Netanyahu အဝဲရၤလီၤဝဲဒၣ်အနီၢ်ကစၢ်ဒၣ်ဝဲအ video clip ဝံၤဘျီန့ၣ်ဒီး အဝဲ ဒုးသ့ၣ်ညါက့ၤဝဲဒၣ် ပှၤကိးဒံကိးဂၤလၢသးဝဲန့ၣ် သးတသံဘၣ် သးအိၣ်မူဒံးလီၤ. ဝံၤဘျီန့ၣ်ဒီး ပျးလီၤစ့ၢ်ကီးဝဲဒၣ်အစုနၢသ့ၣ်တဖၣ် တဲဝဲဒၣ်သုကွၢ်ကွၢ်မ့ၢ်ထံ သးစုနၢတအိၣ်ဃုဘိ ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးဘၣ်န့ၣ်လီၤ. တၢ်ကစီၣ်တခါအံၤကွဲးလီၤဝဲဒၣ်ဖဲ 16 3 2026 ဖဲမနၤ 12 နၣ်ရံၣ် 57 ပနံး အခီပညီခီဃီၤလၢတၢ်တနံၤညါအံၤစ့ၢ်ကီး တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါထီၣ် 15 သီ လၢအံၣ်စရ့လးအနီၣ်ထိၣ် 15 သီ 3 2026 န့ၣ် Benjamin Netanyahu အဝဲမ့ၢ်ဝဲဒၣ်အံၣ်စရ့လးအကီၢ်ခိၣ် ပျၢ်လီၤဝဲဒၣ်အနီၢ်ကစၢ်ဒၣ်ဝဲအ video clip လၢ Instagram အပူၤ အတၢ်ပျၢ်လီၤတဘျီညါအံၤန့ၣ်ဒီး ယိၤတဲဝဲဒၣ်လၢ สยบข่าวลือ တၢ်လၢ สยบ န့ၣ် ပကတဲတ့ၢ်မးလၢ အဝဲအဲၣ်ဒိးမၤကျၢၢ်တံၢ်က့ၤဝဲဒၣ် လၢ online အပူၤဘၣ်ဃးဒီးပှၤစံးဝဲဒၣ်လၢအဝဲဘၣ်ဒိမ့တမ့ၢ်ဘၣ်ဃီန့ၣ်ဒီး ဘၣ်တၢ်မၤသံကွံာ်အီၤလံ လၢတၢ်ဒုးတၢ်ယၤအဆၢကတီၢ်ခါခါအံၤ လၢအကဲထီၣ်ဝဲဒၣ်သးလၢမုၢ်ထီၣ်ခၢၣ်သးန့ၣ်လီၤ. အဃိန့ၣ်ဒီး ဒ်သိးဒီးအဝဲဒၣ် တၢ်ကစီၣ်လၢအဟးထီၣ်သ့ၣ်တဖၣ်န့ၣ် အဝဲ confirm က့ၤဝဲဒၣ်လၢတဒ်သိးဒီးတၢ်ကစီၣ်လၢအဟးထီၣ်ဘၣ်, သးအိၣ်မူဒံးဂ့ၤဂ့ၤဘၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ video အပူၤန့ၣ်ဒီး ပထံၣ်ဘၣ်လၢ Benjamin Netanyahu န့ၣ် အဝဲလဲၤနုာ်လီၤဝဲဒၣ်လၢ cafe တဖျၢၣ်အပူၤ ယိၤတဲဝဲဒၣ်လၢ อยู่ในบรรยากาศผ่อนคลาย တအိၣ်ဒီးတၢ်ဖ့ၣ်ဆၢဘၣ် လၢ cafe တဖျၢၣ်အပူၤန့ၣ် အေးအေးဆေးဆေးလီၤ. ဒီး cafe ဝဲန့ၣ် အိၣ်ဝဲဒၣ်လၢ Jerusalem အဝ့ၢ်ဒိၣ်အပူၤ, ဒီးဖဲန့ၣ်န့ၣ်ဒီး အဝဲဒၣ်အံၣ်စရ့လးအကီၢ်ခိၣ် Benjamin န့ၣ် အဝဲမၢလီၤဝဲဒၣ် coffee ဝံၤဘျီန့ၣ်ဒီး တဲသကိးတၢ်ဒီးပှၤလၢအအိၣ်လၢ ဆိုင် တဖျၢၣ်အပူၤဘၣ်ဃးဒီး ပှၤတဲလၢအသံအဂ့ၢ် အဝဲတဲဝဲဒၣ်ဒီး ပှဲၤမၤဒီးတၢ်မဲာ်မုာ်နါဆၢန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒီး Benjamin Netanyahu အဝဲပာ်ဖျါထီၣ်ဝဲဒၣ်လၢတဲဝဲဒၣ် ผมอยากดื่มกาแฟใจจะขาด ผมยอมเสี่ยงตายเพื่อประชาชนของผม တဲဝဲဒၣ်လၢသးဘၣ်သးအီၣ် coffee သးသးကလီၤဖျုးမးတခီ, မ့မ့ၢ်လၢသးပှၤထံဖိကီၢ်ဖိအဂီၢ်ဒီး သးတူၢ်သံဘူၣ်တဲဝဲ พวกเขาเป็นอย่างไรบ้าง ยอดเยี่ยมมากเลยล่ะ တဲဝဲအသုဝဲသ့ၣ်တဖၣ်မၤသးဒ်လဲၣ် ကနၣ်လီၤ. คุณอยากจะนับจำนวนนิ้วมือของผมดูไหม အဝဲစံးဝဲဒၣ်ပှၤလၢအိၣ်လၢအခိၣ်ဃၢၤသ့ၣ်တဖၣ် နသုဘၣ်သးဒွးပၠးကွၢ်သးစုနၢယၤ မ့ၢ်အအိၣ်ပှဲၤဘိလဲၣ်. ဝံၤဘျီန့ၣ် တဲဝဲဒၣ် Netanyahu กล่าวก่อนจะยกมือขึ้นนับทีละนิ้ว ล้อเลียน အဝဲဒၣ် တဲဝဲဒၣ်ဝံၤဘျီန့ၣ်ဒီး ထုးထီၣ်ဝဲဒၣ်အစုန့ၣ်လီၤ. ထုးထီၣ်ဝဲဒၣ်အစုတပာ်ဝံၤတပာ် တပာ်ဝံၤတပာ် ဝံၤဘျီန့ၣ်ဒီး ဒွးပၠးဝဲဒၣ် လၢသးစုနၢန့ၣ် အတၢ်အိၣ်ကူလီၤ. ဘၣ်မနုၤအဃိသတးလဲၣ် တဲဝဲဒၣ်လၢတၢ်ကစီၣ်တဲဝဲဒၣ်လၢအပူၤကွံာ်န့ၣ် ပှၤတဲလၢအသံအဃိန့ၣ်ဒီး ဖဲဟဲထီၣ်တဲတၢ်န့ၣ်ဒီး ပှၤသူအီၤ AI တၢ်လီၤ. ဖဲန့ၣ်အခါန့ၣ် တဲဝဲသးစုနၢအိၣ်ဃုဘိ အဃိသတးဒီးန့ၣ် သးဒွးပၠးသုလံ တဲဝဲဒၣ်သးစုနၢတအိၣ်ဃုဘိဘၣ် အိၣ်ဒၣ်တၢ်ထဲတပာ်ယဲၢ်ဘိလီၤ. ทั้งนี้ข่าวลือและการคาดเดาบนโลกออนไลน์เกี่ยวกับอาการของนายเนทันยาฮูถูกโหมกระพือโดยสำนักข่าวของรัฐบาลอิหร่าน တဲဝဲဖဲအပူၤကွံာ်န့ၣ်ဒီး ဘၣ်ဃးဒီး Netanyahu အစုနၢဖျါဃုဘိအဂီၢ်မ့ၢ်ဂ့ၤ, အဝဲတပာ်ဖျါထီၣ်သးလၢ online ပူၤဘၣ် စှၤသီ အတီၢ်ပူၤမ့ၢ်ဂ့ၤန့ၣ်ဒီး ပှၤ Iran တၢ်ကစီၣ်ဒုးတဲဝဲဒၣ်နထံၣ်ဧါန့ၣ် ပှၤဝဲန့ၣ် တဖျါထီၣ်လၢၤဘၣ် အလီၤမၢ်လံအသံလံ တဲဝဲဒၣ်. အဃိသတးဒီးန့ၣ်ဒီး ဒ်သိးဒီး Iran အတၢ်ကစီၣ်လၢ Iran ပဒိၣ်မး အရၤလီၤတၢ်ကစီၣ်သ့ၣ်တဖၣ်န့ၣ်ဒီး မ့ၢ်တၢ်ကစီၣ်လၢအလံၣ်အလီအဃိသတးဒီးန့ၣ်ဒီး အဝဲဒၣ်ဘၣ်ဟဲထီၣ်ပာ်ဖျါထီၣ်က့ၤအနီၢ်ကစၢ်သးန့ၣ်လီၤ. တၢ်ကစီၣ်ကွဲးကဒီးဆူမဲာ်ညါတစဲးဖိတဲဝဲဒၣ် สำนักข่าว IRNA โพสต์บนแพลตฟอร์ม X ว่ากองกำลังพิทักษ์ปฏิวัติประกาศกร้าวที่จะสังหารนายเนทันยาฮู หากเขายังมีชีวิตอยู่ အဝဲဒၣ် IRNA တၢ်ကစီၣ်သန့တခါ post လီၤဝဲဒၣ်လၢ X အပူၤန့ၣ် တဲဝဲဒၣ်လၢ Netanyahu အဝဲမ့ၢ်အိၣ်မူဒံးဒုး IRGC ကလူၤမၤသံအီၤတုၤလၢအန့ၣ်တယုၢ်လီၤ. ขณะที่สำนักข่าว Tasnim อ้างว่าเนทันยาฮูกำลังถูกกดดันให้ออกมาสยบข่าวลือเรื่องการเสียชีวิตหรือการได้รับบาดเจ็บ မ့မ့ၢ်လၢ Tasnim အတၢ်ကစီၣ်သန့န့ၣ်ဒီး အဝဲတဲဝဲဒၣ်လၢ Netanyahu ဘၣ်တၢ်ဆီၣ်သနံးအီၤ လၢအကပၤကပၤမး အခီပညီန့ၣ်ဒီး ပှၤတဲလၢအသံန့ၣ်ဒီး ပကတဲတ့ၢ်မးလၢအဝဲဒၣ် အဲၣ်ဒိးဒုးသ့ၣ်ညါဝဲဒၣ်လၢသးတသံဘၣ်, ဘၣ်တၢ်ဆီၣ်သနံးအီၤလၢအဝဲကဘၣ်ဟဲပာ်ဖျါထီၣ်အသး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်, သံဂ့ၤမူဂ့ၤဒုး ပတဲတသ့ဘၣ် လီၤလီၤဆဲးန့ၣ်ဒုး အနီၢ်ကစၢ်ဒၣ်ဝဲဖျါထီၣ်လံ လၢတသံဘၣ်, ဒီးပထံၣ်ဘၣ်လၢ video ပူၤစ့ၢ်ကီးန့ၣ်လီၤ. ဒီးတဲတဘၣ်ဘၣ်နီၤ ပှၤတဲလၢအသံမၤဝ့ၢ်မၤဝီၤ ပှၤတဲတၢ်သ့ၣ်တဖၣ်န့ၣ် သးအုးကသံဒီးလၢ Netanyahu မဲာ်ညါကဒီး. Okay ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.